စ့ခီစးလၢအံၤအီၤ အအိၣ်ရၣ်လၢအဆၢ အဆံၣ်ဆၢ ပစဲးက့ၤဃာ်အီၤမး ယူၤန့ၣ်ဝါ အစၢ်မၤအီၤစ့ခီစး ယကွၢ်ထီၣ်ဝဲခံန့ၣ် လၢတမၤဟးက့ၤစးနီၤ, ဟးက့ၤစ့, ဟးက့ၤတၢ်စ့ၢ်ကီးဟးအံၤနီၤ, လဲၤဃုပခါ လဲၤဃုတၢ်, လဲၤဟးလၢပဲ က့ၤတမၤနီၤလဲၣ်လီၤ, မ့ၢ်အီၤစ့ခီစးလဲၣ်, ဖီတ့ၢ်မး ဖီတ့ၢ်, စ့ခီစးရၣ်တၢ်ကိးမ့ၢ်စးဖျါတဂ့ၤ တၢ်ဆံးခံ တဲအစးလီၤစဲးထီရၣ် အိၣ်လီၤကစဲးဒိးရၣ်, ဟါ ဝၤနုၤ, ခီဖါတံၢ်, ခီအံၤဘိမ့ၢ်တထီလီၤ ပလဲၤဃ့လၢန့ၣ်ဘိဒီး, ပက့ၢ် ဆံးပက့ၢ်အီၤန့ၣ် ပက့ၢ်စ့ခီစးတစ့န့ၣ်, တဖျၢၣ်တဖျၢၣ်ဒ်, အ့ တဲဖးလံ, တဲဖးလံဒ်, နီၢ်နီၢ်ကွၢ်, မ့ၢ်န့ၣ်, က့ၤအီၣ်ဒီးဝဲလၢအဒီက့ၤန့ၣ်မ့ၢ်ဂ့ၤ, အတဆံးဒီးအဆၢဒီး, အဆံးဆၢန့ၣ်, မ့ၢ်နီၢ်နီၢ်ကွၢ်, မ့ၢ်ဖံအီၣ်တက့ၢ်, အဘၣ်, ဘၣ်ကျါ, က့ၤလံန့ၣ် က့ၤမၤလၢဒၢး အတဲဖးယဆၢဝဲဒီး, အဆၢက့ၤအဆံးယၤကပိာ်တီၢ်ဝဲ, တလဲၤဃုအီၣ်ဒီးမိၢ်အစုမ့ၢ်စူးပ့ၤလံ, တမ့ၢ်ကီးတၢ်နီၢ်ဂၤလီၤ. အလီၤကတဲဖးထါထါထါ, တဲဖးလၢ, တဲဖးမတၤဝံၤဧါ, ဃါအီၤ, ဃါအီၤတၢ်လီၤ, တမ့ၢ်ထီၣ်ဒံးန့ၣ်ဂၤ, နဟ့ၣ်ဘျီ, တဖိဒိၣ်ခွါဟဲက့ၤဟ့ၣ်ယီၤတဖီဒၣ်, နမူရၣ်, ဖီဃါနမူရၣ်, ဆံၣ်နုာ်ဘၣ်နမူရၣ်, နမူနီၤ, မ့ၢ်ဖိသၣ်ခွါဟ့ၣ်လီၤနၤ, ယဖိဒိၣ်ခွါဟ့ၣ်လီၤအမုၢ်ဂၤ, နမူရၣ်ဘၣ်စူၤလီၤ, ဒီးဘၣ်စူၤလီၤအဂ့ၤအိၣ်ဆံးကဲဒ်လဲၣ်, ယခါအဂ့ၤတအိၣ်စူၤတကဲလၢကါ ထံလီၤစ့ၣ် စဘျုးလၢစီလံ, အတဲဖးယဆၢဝဲဒီး, အဆၢက့ၤအဆံးယၤကပိာ်တီၢ်ဝဲ, တလဲၤဃုအီၣ်ဒီးမိၢ်အစုမ့ၢ်စူးပ့ၤလံ, တမ့ၢ်ကီးတၢ်နီၢ်ဂၤလီၤ. အလီၤကတဲဖးထါထါထါ, တဲဖးလၢ, တဲဖးမတၤဝံၤဧါ, ဃါအီၤ, ဃါအီၤတၢ်လီၤ, တမ့ၢ်ထီၣ်ဒံးန့ၣ်ဂၤ, နဟ့ၣ်ဘျီ, ယဖိဒိၣ်ခွါဟဲက့ၤဟ့ၣ်ယီၤယဖီဒၣ်, နမူရၣ်, ဖိခွါနမူရၣ်, ဆ့ၣ်နုာ်ဘၣ်နမူရၣ်, နမူနၤ, မ့ၢ်ဖိသၣ်ခွါဟ့ၣ်လီၤနၤ, ယဖိဒိၣ်ခွါဟ့ၣ်လီၤအမုၢ်ဂၤ, နမူရၣ်ဘၣ်စူၤလီၤ, ဒီးဘၣ်စူၤလီၤအဂ့ၢ်အိၣ်စ့ၢ်ကီးဒီး ယခါအဂ့ၢ်တအိၣ်စူၤတကဲလၢၤကါ, ထံလီၤစ့ၣ် စဘျုးလၢအစီလံ, ဝံၤလံ ပကအီၣ်ခီ, မ့ၢ်ဆံဆံလဲၤမၤအီၣ်. န့ၣ်ယတၢ်တဟဲအိၣ်လၢပၢ်, ထံအီၣ်ဘူၣ်ဘူၣ်ထံ, ဒီးလူအီၤလီၤခီမး နမ့ၢ်ထံမး, မုၢ်ဆါန့ၣ်, ဝံၤဂီၤဝဲ 32 နကလၢပၢ်မး, 32 องศา ပကအီၣ်တၢ်ဆံး ကအီၣ်တၢ်ဆံး, ပၢ်မ့ၢ်စူၤအီၣ် စကီၢ်စးစဲကြၢးကြၢး ကနၣ်မး ကၠီရၣ်မး, ယဂၤစၢၤစကီၢ်စးလၢမုၢ်ကီၢ်န့ၣ် ခံဖျၢၣ်ဒံးလီၤတဂၤအံၤ. กูชอบแฟชั่นไปดูไปเลี้ยงวัวจังเลย กูชอบแฟชั่นไปเลี้ยงวัวจังเลย ပှၤလၢစံး, ပှၤကတ အိၣ်ဖဲန့ၣ်, အီၣ်တၢ်ဆံးကံၢ်မဲာ်နီၢ်စကဲဘၣ်, အဝံၤဒၣ်မ့ၢ်အကီၢ်စးကါအံၤ ပသးပှၢ်အဝဲဝံၤခဲလၢာ်, တၢ်အတဆံးရၣ်လဲၣ်, အဆံးလီၤကယီကယီ, เด็กทารก วัวมีกี่ อันนี้บ้านมึงเหรอ มึงเหรอเนี่ย อ้าว แล้วนั่นคุณลุง น้าทำไมไปยิงลงข้างล่างอะนะ กลัวอะไรขนาดนั้น วิ่งปั๊บเลยเหรอ ဘၣ်လံ, အဘၣ်ဝံၤမးလံလီၤ. ယဆံးမုၢ်ဂၤ, ဆံးမုၢ်ဂၤစီၤစခီ, နလဲၤမုၢ်ဂၤဖျီမုၢ်ဂၤ, နဂီၤဃုဂၤ, နလဲၤဝဲတသ့ၣ်ညါဝံၤလံဂၤ, အဝဲ, တၢ်ဖိဘံအဆံးဧါ, ဆံးဂၤ, အရီတတၢ်, အရီတတၢ်, အလူၤစံၣ်အိၣ်ဒၢတမ့ၢ်နၤ, အလဲၤဘျီ, အဘၣ်, นี่เธอปอกเปลือกให้หน่อยดิ လၢဂိၤဃုဟဲက့ၤမုၢ်ဂၤဂၤအံၤ, ဆံးဆံးအမုၢ်ဂၤ, ဆံးဆံးအမုၢ်ဂၤ ဒီပုၢ်ဝဲၢ်လၢဆံးဆံးအပၢ်, မုၢ်ဂၤဂၤအံၤ ဒီပုၢ်ဝဲၢ်လၢဆံးဆံးအပၢ်. အဝဲ, မုၢ်ဂၤဝဲ, စကီၢ်စးဝဲ ပှၤတကံမဲာ်နီတဂၤဘၣ်, တဘံၣ်မဲာ်နီတဂၤဘၣ်. စးဟဲက့ၤစ့, ယကလဲၤဃ့နတၢ်, လဲၤဟးလၢကွဲစ့ၢ်ကီး, ကွဲနၤလဲၤဟးလၢကစၢၢ်ခိၣ်, စကီၢ်စးဝံၤလံအံၤ, ပၢ်, စကမၤကတၢၢ်ဟီ, ပၢ်ကလဲၤမၤဒီးလၢဃီဃၢဒီး, လဲၤမၤဒီးလၢဃီဃၢစးဒီး, bye bye. နတၢ်မိၣ်မၤဟးက့ၤစးနီၤ တဲလၢ comment အဖီလာ်န့ၣ်, ယကလဲၤပိာ်ဒၣ်, ယကတီၢ်ကးပ့ၤနၤဒီးဝဲ.